Don't take video of the မုၢ်, တၢ်ယူၢ်မုၢ်န့ၣ်ထံၣ်အလၢ တကဲဝဲတဟးနီၤကဒါက့ၤမး, ယူၢ်တဟးနီၤကဒါက့ၤ. ဂီၤလၢဂ့ၤ ဟါလၢဂ့ၤ နံၤလၢဂ့ၤကိးဂၤဒဲး, တနံၤညါအံၤန့ၣ် ပှၤတဲဒၣ်မ့ၢ်ဝဲတၢ်ယူၢ်မုၢ်, မ့ၢ်တၢ်ယူၢ်မုၢ်လၢဖီခိၣ်န့ၣ်, အဃိဒီးပှၤလၢအိၣ်လၢ Asia, ပှၤလၢအိၣ်လၢ Europe, ပှၤလၢအိၣ်လၢကီၢ်စဲၣ်လၢအဂၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဟဲဝဲဆူတၢ်လီၢ်အံၤ, ဒ်သိးကထံၣ်ဘၣ်ဝဲတၢ်ယူၢ်မုၢ်, အဂီၢ်ဟဲဘၣ်ပှ့ၤဝဲကဘီယူၤလၢနဟဲဝဲန့ၣ် တကထိဘျဲၣ်ခံကထိ မ့ၢ်ပှဲၤပအိၣ်ဖဲ area နၤအံၤ ပကွၢ်ဘၣ်တၢ် free free လီၤ. ပတဘၣ်ဟ့ၣ်အပှ့ၤဘၣ်, ဒီးပှၤဒိးဝဲဒၣ်မဲာ်ဒိးလၢအံၤတဲဝဲဒၣ်, နမ့ၢ်ကွၢ်ဒ်န့ၣ်တထံၣ်နီတမံၤဘၣ်, တဆိကကမၤဒီးယကပျးသု, တၢ်ယူၢ်မုၢ်န့ၣ်မၤသးဒ်လဲၣ်, ပှဲၤပမိၢ်ပၢ်ဟါန့ၣ်ကိးတၢ်ယူၢ်မုၢ်, ဘၣ်ဆၣ်ဒီးကလီၤဝါကိးဒ်လဲၣ် အန့ၣ်ယူၢ်မုၢ်ဧါ, တၢ်ယူၢ်မုၢ်မး, အဝဲခီပညီတၢ်အိၣ်သဒၢမး, ခီပညီတၢ်အိၣ်သဒၢမး, ကဲ, တၢ်ဘျုးဒိၣ်မး, ကဲကွၢ်ဆူ ကဲ, အဝဲအံၤန့ၣ်, မ့ၢ်တၢ်ယူၢ်မုၢ်ထံၣ်, အဝဲမုၢ်န့ၣ်, ဘူးကလၢာ်လံ, အိၣ်တ့ၢ်တကဲလီၤထံကီၢ်န့ၣ်, အဝဲန့ၣ်အိၣ်တ့ၢ်တကဲလီၤ, မ့မ့ၢ်လၢပမိၢ်ပၢ်ဖံဖုလၢပျၢၤန့ၣ်, တုၤမ့ၢ်တၢ်မၤသးဒ်န့ၣ် မၤဝဲဒ်လဲၣ်သုသ့ၣ်ညါ, ဟါ, လါဝ့, ဖီသီ, ပမိၢ်ပၢ်ဖံဖုလၢပျၢၤန့ၣ် တုၤမ့ၢ်တဲဝဲတၢ်ယူၢ်မုၢ်တၢ်ယူၢ်လါန့ၣ် ပှၤမၤဒ်လဲၣ်သုသ့ၣ်ညါ, ပှၤတီၢ်ဝဲဒၣ်ထွံၣ် ပှၤတီၢ်ဝဲဒၣ်သးမံညီ ပှၤမၤသီၣ်မၤသဲတၢ်ဒ်သိးဒီး ကဘှီတၢ်က့ၤဝဲအဂီၢ်လီၤ တဲဝဲဒၣ်ဝံၤ, အဝဲဒီးပကလဲၤတီၢ်ထွံၣ်ထွံၣ်တအိၣ်နီတဒုဘၣ်, ပတီၢ်ထွံၣ်ဒီးဃုကပလဲၤဖီၣ်ဒီးမၤတကဲဘၣ်. ပဘၣ်ကွၢ်လၢမ့ၢ်ကါဝဲခိၣ်ဒံးမး, အဖိအလံၤလၢဟီဒီးလၢ ခီကွၢ်ဒၣ်,